မံၤလၢအဂ့ၤကိးဂၤဒဲး, ပသးခုဒိၣ်မး, ဒီးပစံးဘျုးကစၢ်ယွၤဒိၣ်မး, လၢပအိၣ်ဒီးတၢ်ခွဲး လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးမၤလၤကပီၤဘၣ်ဒံးအီၤလီၤလီၤဆီဆီ လၢတနံၤညါအံၤတဖု လၢက့ၤအိၣ်လၢကစၢ်ယွၤအဂီၢ်ပူၤခံနံၣ်, ဒ်ပှၤစီဆှံသ့ၣ်တဖၣ်အသိး, ပဝဲသ့ၣ်တဖၣ်အိၣ်ဘၣ်ဒီးတၢ်ဆၢကတီၢ်လၢပကမၤလိက့ၤကစၢ်ကလုၢ်ကထါအဃိန့ၣ်လီၤ. ဒီးထီဘိထီဘိတၢ်လၢခဲအံၤဒုးသ့ၣ်နီၣ်ထီၣ်က့ၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါ, ပကစၢ်ခရံာ်ဖဲအဝဲဟဲအိၣ်မူလၢဟီၣ်ခိၣ်ဒ်ဟဲဟံးန့ၢ်ပှၤကညီအက့ၢ်အဂီၤန့ၣ်, အဝဲဒၣ်တၢ်ကတိၤတထံၣ်လၢဖဲအအိၣ်ဒီးအပျဲၢ်အဘီၣ် တဘျီဂ့ၤတဘျီဂ့ၤပမ့ၢ်ထံၣ်န့ၣ်, တၢ်ကတိၤလၢကစၢ်ခရံာ်အဝဲဒၣ်ဆၢဂ့ၤဆၢဝါဝဲဒၣ်န့ၣ် မ့ၢ်ဝဲဒၣ် မ်တၢ်ဃူတၢ်ဖိးအိၣ်ဒီးသုတက့ၢ်. အဃိတနံၤညါအံၤ, မ်ခရံာ်တၢ်ဃူတၢ်ဖိး ပၢဒူၣ်ဖိထၢဖိ ဒီးပဝဲကစၢ်ပှၤမုၣ်ကိးဒ်နီၢ်ဂၤဒဲး, ထူးထူးတီၤတီၤ, မ့ၢ်ပတၢ်ဆၢဂ့ၤဆၢဝါ, ဒီးမ့ၢ်စ့ၢ်ကီး တၢ်တခါလၢပသးအိၣ်ဒုးသ့ၣ်နီၣ်ထီၣ်က့ၤန့ၣ်လီၤ. ပစံးဘျုးကစၢ်ယွၤ, အိၣ်ဒီးတံၤသရၣ်ဒိၣ်, အဝဲဒၣ်ကွဲမုာ်ပဝဲသ့ၣ်တဖၣ်လၢပကဟဲ ဒီးဘူၣ်သကိးဘါသကိးယွၤလၢတၢ်သ့ၣ်နီၣ်တၢ်ဘူၣ်တၢ်ဘါတဘျီညါ, ဒီးအဝဲဒၣ်တဲဆိပှၤ, ဒီးပဝဲသ့ၣ်တဖၣ်စ့ၢ်ကီးပသူၣ်ပိၢ်သးဝးဒိၣ်မး, မၤက့ၤတလါန့ၣ်, ပဘါယွၤဒီပြၢဘျီ, ယကိးဒီးဖိလံၤသ့ၣ်တဖၣ်က့ၤ ပကလဲၤသကိး တၢ်လဲၤပလဲၤ ပလဲၤတံၤသရၣ်ဒိၣ်စဲးရွှ့တၢ်ဘါ, လဲၤစးသးန့ၣ်, လဲၤလီၤခံတလါ, ပှၤပသးလၢပှံၤတလါဘျီလံ, မၤသးဒ်လဲၣ်ဒ်လဲၣ်ဂ့ၤ, မ့ၢ်တၢ်တခါလၢ ဘၣ်ဆၢဘၣ်ကတီၢ်ဒီးကစၢ်ယွၤဆှၢပှၤန့ၣ်လီၤ. အဃိန့ၣ် တနံၤညါအံၤ, တၢ်လၢတၢ်သ့ၣ်နီၣ်ထီၣ်က့ၤန့ၣ်, မ့ၢ်တၢ်လၢလံာ်စီဆှံမၢပမၤန့ၣ်လီၤ. အောက်မေ့ဖွယ် ဝတ်ပြုကိုးကွယ်ခြင်းဆိုတာ ဒီနေ့ ကျွန်တော်တို့ တခြားသူတွေလုပ်လို့ ကျွန်တော်တို့က လုပ်တာမဟုတ်ပါဘူး။ သမ္မာကျမ်းစာကိုက တရားသောသူကို အောက်မေ့ခြင်းသည် မင်္ဂလာဖြစ်စေသည်လို့ ပြောတဲ့အရာ ဖြစ်တဲ့အတွက် သမ္မာကျမ်းစာလည်း ဒီလိုမသွန်သင်ပါဘူး။ အယောက်စီတိုင်းကို အောက်မေ့ခိုင်းတာ မဟုတ်ပါဘူး။ တၢ်သ့ၣ်နီၣ်ထီၣ်က့ၤ ပှၤတီပှၤလိၤ အခီပညီန့ၣ် တနံၤညါအံၤန့ၣ် ခီဖျိလၢပသ့ၣ်နီၣ်ထီၣ်က့ၤ အဝဲသ့ၣ်, ခီဖျိလၢပမၤလိက့ၤအတၢ်မ့ၢ်တၢ်ဒ်တဘၣ်ညါအံၤ ပတံၤသရၣ်ဒိၣ် ပာ်ဖျါဝဲဒၣ်အဖု, မ့ၢ်ပှၤတဂၤလၢအဲၣ်တၢ်တံၤတၢ်တမှံၤဒိၣ်မး, ဒီးမ့ၢ်ပှၤတဂၤလၢအအဲၣ်မၤဘူၣ်မၤတီၤတၢ် ယဲဒ်ယပလၢၢ်ဘၣ်ယဲဒၣ်ဒ်န့ၣ်, အဃိန့ၣ် ပဝဲသ့ၣ်တဖၣ် လၢလံာ်စီဆှံပူၤ လံာ်မၤတၢ်အဆၢဖးဒိၣ် 15, အဆၢဖိ 17 န့ၣ် ဖဲန့ၣ်လံာ်စီဆှံသိၣ်လိပှၤဒ်လဲၣ်, ပဘၣ်မၤထီၣ်က့ၤ စီၤဒၤဝံးအဒဲလၢအလီၤပှီၢ်န့ၣ်လီၤ. အခီပညီတနံၤအံၤပဘၣ်မၤက့ၤ, တနံၤအံၤတၢ်လၢအလဲၤပူၤကွံာ်တခါအံၤန့ၣ်, ဒ်သိးကကဲထီၣ်က့ၤတၢ်မၤလိ, ဒ်သိးကကဲထီၣ်က့ၤတၢ်သ့ၣ်နီၣ်ထီၣ်က့ၤအဂီၢ်န့ၣ်, တနံၤညါအံၤ ဒူၣ်ဖိထၢဖိသ့ၣ်တဖၣ် မၤက့ၤဝဲ, ဒီးလံာ်စီဆှံစ့ၢ်ကီးတဲဝဲဒၣ် ပဘၣ်မၤထီၣ်က့ၤ တၢ်လၢအလီၤပှီၢ်သ့ၣ်တဖၣ်အဃိဒီး, တနံၤညါအံၤ လၢဂီၤဒီးဆၢကတီၢ်နၣ်ရံၣ်ခဲအံၤ, ပဝဲသ့ၣ်တဖၣ် ပကဟံးန့ၢ်သကိးကစၢ်အကလုၢ်ကထါ ဒ်လံာ်စီဆှံသိၣ်ပှၤအသိး, တၢ်ဂ့ၢ်ဖိသၢထံၣ် လၢပကဟံးန့ၢ်နီၢ်သးတၢ်ဂံၢ်တၢ်ဘါလီၤ. တဘၣ်ဆိကမိၣ်လၢယံာ်ခီယံာ်နီၢ်ကစၢ်အကလုၢ်ကထါတဂ့ၤ, မ့မ့ၢ်တခီတနံၤအံၤ ပကပာ်အီၤဒ်မ့ၢ်ဒၣ် ကစၢ်ယွၤကတိၤတၢ်ဒီးပဝဲ ခီဖျိလၢအကလုၢ်ကထါအံၤ, ဒီးပကဟံးန့ၢ်သကိး ကစၢ်ယွၤအတၢ်မ့ၢ်တၢ်န့ၣ်တက့ၢ်. တၢ်ဂ့ၢ်တၢတထံၣ် လၢပကမၤတၢ်သ့ၣ်နီၣ်ထီၣ်က့ၤ လၢလံာ်စီဆှံသိၣ်လိပှၤန့ၣ်, ပမ့ၢ်ကွၢ်ဝဲဒၣ် လၢလံာ်တၢ်ကတိၤဒိ အဆၢဖးဒိၣ် 10 အဆၢဖိ 7 န့ၣ်, တၢ်သ့ၣ်နီၣ်ထီၣ်က့ၤပှၤအတီအလိၤန့ၣ် ဘၣ်ဆိၣ်ဂ့ၤဝဲလီၤ. တၢ်သ့ၣ်နီၣ်ထီၣ်က့ၤပှၤအတီအလိၤန့ၣ် ဘၣ်ဆိၣ်ဂ့ၤဝဲလီၤ. တရားသောသူကို အောက်မေ့ခြင်းသည် မင်္ဂလာရှိ။ အဃိတၢ်ဂ့ၢ်တၢတထံၣ် လၢပကမၤလိ ဒီးဟံးန့ၢ်သကိး ကစၢ်ယွၤအတၢ်အၢၣ်လီၤလၢမ့ၢ်ဒၣ် တၢ်ဂ့ၢ်တၢတထံၣ်န့ၣ် သ့ၣ်နီၣ်ထီၣ်က့ၤပှၤတီပှၤလိၤ အတၢ်လဲၤတၢ်ဒီးယွၤ, ဖြောင့်မတ်သောသူတို့၏ ဘုရားသခင်အတူသွားလာခြင်း, ဖြောင့်မတ်သောသူတို့ ဘုရားသခင်နဲ့အတူသွားလာခြင်း, ပမ့ၢ်ကွၢ်ဝဲဒၣ်ဖဲလံာ် 1 မိၤၡ့ အဆၢဖးဒိၣ် 6 ဝဲန့ၣ်, ပကထံၣ်ဘၣ်ဝဲဒၣ်လံာ်စီဆှံ သိၣ်လိပဝဲသ့ၣ်တဖၣ်ဒ်အံၤန့ၣ်လီၤ. မတၤမးဒ်တလၢပှဲၤဘၣ်, မတၤမးတတီတလိၤဘၣ်. ဘၣ်ဆၣ်ဒ်ပထံၣ်ဝဲဒၣ်လံာ်စီဆှံပာ်ဖျါဝဲဒၣ်ပှၤတီပှၤလိၤ, ဖဲ 1 မိၤၡ့ အဆၢဖးဒိၣ် 6 အဆၢဖိ 9 ဖဲန့ၣ် ပကထံၣ်ဘၣ်ဝဲဒၣ်ဒ်န့ၣ်, ဒီးစီၤနိအၤမ့ၢ်ပှၤအတီ, ဒီးပှၤအလၢပှဲၤလၢပှၤတစိၤဒၣ်အီၤအကျါလီၤ. ဒီးစီၤနိအၤလဲၤတၢ်ဒီးယွၤလီၤ. နောဧသည် ဖြောင့်မတ်သောသူဖြစ်၏။ ဘုရားသခင်နှင့်အတူသွားလာ၏။ အဃိပမ့ၢ်ကွၢ်ဝဲဒၣ် နီၣ်အ့လၢလံာ်စီဆှံပူၤအခီပညီန့ၣ် မ့ၢ်ဒၣ် perfect, ဒီးပမ့ၢ်ကွၢ်ဒၣ်လၢဧ့ၤဘြံၤကျိာ်န့ၣ် ကွၢ်ဒၣ်လၢ tamim, အခီပညီန့ၣ် မ့ၢ်ဒၣ် complete and the whole, အခီပညီမ့ၢ်ပှၤတဂၤလၢအပိာ်ဝဲဒၣ်ကစၢ်ယွၤ အကလုၢ်ကထါလၢလၢပှဲၤပှဲၤန့ၣ်လီၤ. လၢပထံၣ်ဘၣ်ဝဲဒၣ် စီၤနိအၤ အတၢ်လဲၤတၢ်ဒီးကစၢ်ယွၤ, ဘၣ်မနုၤအဃိပဝဲသ့ၣ်တဖၣ် လံာ်စီဆှံတဲအီၤလၢပှၤလဲၤတၢ်ဒီးယွၤန့ၣ် ပထံၣ်ဘၣ်ဝဲဒၣ်ဖဲအသးအိၣ်အနံၣ် 500, ကစၢ်အကလုၢ်လီၤဘၣ်အီၤ, စီၤနိအၤ တ့ထီၣ်ကဘီတဘ့ၣ်လၢ တၢ်အုၣ်က့ၤခီၣ်က့ၤပှၤဂီၢ်မုၢ်သ့ၣ်တဖၣ်, ပဝဲသ့ၣ်တဖၣ် မ့မ့ၢ်နၤနၤယၤယၤ ပဟ့ၣ်ဝဲဒၣ် complain, ပတဲဒၣ်ကစၢ်ယွၤ ယသးအိၣ်အနံၣ် 500 အံၤ မၢလၢပှၤအသးစၢ်တသ့ဧါ. ဒီးပမ့ၢ်ကွၢ်က့ၤဒၣ်တၢ်လၢကီၢ်အံၣ်စရ့လးန့ၣ် ပထံၣ်ဘၣ်ဝဲဒၣ် တနံၣ်မးတၢ်စူၤဝဲဒၣ် အိၣ်ဒၣ် 7 နွံလီၤတံၢ်လီၤဆဲး, အါတက့ၢ်မ့ၢ်ဒၣ်တၢ်မနုၤလဲၣ်, ပစီၤထံသ့ၣ်တဖၣ် လီၤဝဲဒၣ်န့ၣ်, အဃိဆၢကတီၢ်ဖဲန့ၣ် မတၤမးတထံၣ်ဘူးဒံးတၢ်စူၤဒီးထံဒိၣ်ဒံးဘၣ်. ဘၣ်ဆၣ်တၢ်လၢပှၤအတီအလိၤလၢပစံးတၢ်ဝဲဒၣ် ကလီၤဝါဒ်ကိးဝဲဒၣ် righteous man, ပှၤအတီအလိၤန့ၣ် အဝဲသ့ၣ်တကွၢ်တၢ်အိၣ်သးဘၣ်. အဃိသရၣ်မုၣ် Joyce Meyer အတၢ်ကတိၤလၢဘၣ်သူၣ်ဘၣ်သးယၤတထံၣ်န့ၣ်တဲဒၣ် အခြေအနေကိုကြည့်ပြီး အခြေအနေပေါ် အသက်မရှင်နဲ့။ အခြေအနေက ခုတစ်မျိုး၊ တော်ကြာတစ်မျိုး ပြောင်းလိမ့်မယ်။ ဘုရားသခင်နဲ့၊ ဘုရားသခင်ကိုကြည့်ပြီး အသက်ရှင်ပါ။ ဘုရားသခင်က သင်ရဲ့အခြေအနေအားလုံးကို ပြောင်းလဲစေသောဘုရားဖြစ်တယ်။ အဃိပမ့ၢ်ကွၢ်တနံၤအံၤတၢ်အိၣ်သး မုၢ်ကပထံၣ်သရၣ်တဲဒံး, အခဲအံၤပဘါယွၤ ပှၤတစိၢ်ဘၣ် မ့ၢ်ပထံၣ်ဘၣ်ဒၣ်လီၤလီၤဆီဆီခဲအံၤ လၢခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ် ပိာ်ခွါသ့ၣ်တဖၣ် တအိၣ်လၢၤဘၣ်, ဒီးတမ့ၢ်ထဲတၢ်အိၣ်ဖှိၣ်ပူၤစ့ၢ်ကီးဘၣ်, လၢဟံၣ်လၢဃီစ့ၢ်ကီး ပတသ့ထံၣ်ဘၣ်လၢ ပိာ်ခွါသ့ၣ်တဖၣ်လၢၤဘၣ်. အဃိခရံာ်တၢ်အိၣ်ဖှိၣ် မုၢ်ကယထံၣ်ခွါယွၤသ့ၣ်တဖၣ် သးဝံၣ်တၢ် မ့ၢ်တၢ်တခါလၢကဲထီၣ် တၢ်မၤမုာ်ပသးဒိၣ်မးအီၤ ခရံာ်တၢ်အိၣ်ဖှိၣ်သ့ၣ်တဖၣ်, တၢ်လၢတၢ်အိၣ်ဖှိၣ်တဖုလၢအမူန့ၣ် နကွၢ်ခွါယွၤနသ့ၣ်ညါလီၤ. တၢ်အိၣ်ဖှိၣ်တဖုလၢအမူန့ၣ် နကွၢ်ခွါယွၤနသ့ၣ်ညါလီၤ. အဃိပလဲၤလၢခရံာ်တၢ်အိၣ်ဖှိၣ်တနီၤနီၤန့ၣ် ပထံၣ်ဘၣ် အဝဲသ့ၣ်ကမ့ၢ်ကၠီတၢ်သးဝံၣ်တချုးဒီးကဘၣ် ပှၤလီၤ ပကသးဝံၣ်, ပတၢ်သးဝံၣ်လီၤတံၢ်လီၤအိၣ်လီၤ ဖိရူလဲတၢ်သးဝံၣ်, အဝဲသ့ၣ်ဟဲကၠီလီၤလၢစ့ၢ်ကီးခိၣ်ဒီးသးဝံၣ်တဘျီဃီဒီးထၢလိာ်တၢ်မၤပူၤလီၤ. မ့မ့ၢ်ဒ်န့ၣ်ဒုး ခရံာ်တၢ်အိၣ်ဖှိၣ်တဖုန့ၣ် ပဘၣ်ပာ်သူၣ်ပာ်သးအဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ်တၢ်မနုၤလဲၣ်, ခဲပထံၣ်ဘၣ်ဝဲဒၣ် မ့ၢ်တၢ်တခါလၢ ပျဲၢ်ဘီၣ်သ့ၣ်တဖၣ်ပာ်ဖှိၣ်လိာ်အသး ဒီးလီၤဆီဒၣ်တၢ်ဖဲပမၤလိန့ၢ်တၢ် လၢအဝဲသ့ၣ်အတၢ်ဒိကနၣ်ကစၢ်ယွၤအံၤန့ၣ် တကွၢ်လီၤသးဘၣ်, တကွၢ်စ့ၢ်ကီးခိၣ်ကမတၤဘၣ်တအါမ့ၢ်အီၤ နပျုၢ်ဧါ. အဃိပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး, စီၤနိအၤဘီဒီးကဘီခါ ပမ့ၢ်အိၣ်ဘၣ်ဖုဖဲန့ၣ် မ့ၢ်ပကပာ်လၢပှၤလၢအဆိၣ်တၢ် ဆၢဂ့ၤတၢ်အကျါ မ့ၢ်မၤစၢၤတၢ်အကျါသ့ၣ်တဖၣ် မတၤမးတမၤစၢၤ ဘၣ်ဆၣ်စီၤနိအၤအဒူၣ်ဖိထၢဖိလီၤကဘီမး အနံၣ် 100 စီၤနိအၤဖဲကဘီဟးထီၣ်န့ၣ် အသးအိၣ်နံၣ် 600 လံ. အနံၣ် 100 လီၤလီၤန့ၣ် အဟံၣ်ဖိဃီဖိန့ၣ် ဘၣ်မၤသကိးတၢ်, ဒီးမၤသကိးတၢ်အဃိဝံၤ, ဒီးပမ့ၢ်အိၣ် ပစံးစ့မုာ်ဘၣ်, ယဲယကတဲဒ်လီၤ ကစၢ်ယွၤဧၢ, ယကိးပတၢ်မၤတန့ၢ်ဘၣ်. အဃိန့ၣ် နတဲကဘီကမၤဆံးလီၤစဲး မၤလီၤချံလီၤလီၤကွၢ်, ဒီးပမၤလီၤချံလီၤ, ဘၣ်မနုၤအဃိ တၢ်အိၣ်ဒီးဟံၣ်ဖိဃီဖိတဖၣ်လီၤ မတၤမၤထဲန့ၣ်, စီၤနိအၤတစံးကစၢ်ယွၤစ့, မ့မ့ၢ်ပှၤလၢအဒိကနၣ်ကစၢ်ယွၤအလုၢ်အဃိန့ၣ်, တနံၤအံၤပဝဲသ့ၣ်တဖၣ်လၢပအိၣ်လၢကစၢ်ယွၤအဂၢၢ်အပူၤ, ဒီးပဝဲသ့ၣ်တဖၣ်လၢပဟဲဘူၣ်ယွၤဘါယွၤန့ၣ် ပမ့ၢ်ကွၢ်ဝဲဒၣ်ဖဲမးသဲအဆၢဖးဒိၣ် 19 န့ၣ်, ပကမၤန့ၢ်တၢ်လဲၣ်. ပကမၤန့ၢ်တၢ်လဲၣ်, မးသဲ 19 အဆၢဖိ 29 န့ၣ်, ဖဲစီၤပ့းတရူး အဝဲဒၣ်သံကွၢ်ဝဲဒၣ် ကစၢ်ဧၢ, နတဲပှၤလၢပိာ်နခံ, ပပိာ်နခံလံ, မ့ၢ်ပကမၤန့ၢ်တၢ်မနုၤလဲၣ်. အဃိပဝဲသ့ၣ်တဖၣ်အံၤစ့ၢ်ကီး တနံၤအံၤပညိကွံာ်တၢ်ခဲလၢာ်, ဒီးပဟဲလၢယွၤအမဲာ်ညါ လၢတၢ်ပာ်ဖှိၣ်ထီၣ်သးလၢသရိာ်စိမိၤပူၤန့ၣ် တနံၤအံၤကစၢ်ခရံာ် အိၣ်ဒီးတၢ်အၢၣ်လီၤ. အဃိတၢ်လၢတနံၤအံၤကစၢ်ယွၤအကလုၢ်ကထါန့ၣ် မ့ၢ်တၢ်တခါလၢ တနံၤညါအံၤလံာ် မးသဲ 5:18 တဲဒၣ်, မူခိၣ်ဒီးဟီၣ်ခိၣ်ကသံကွံာ်, မ့မ့ၢ်ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ်, မ့ၢ်တလၢပှဲၤဒံးဘၣ်ဒီး, တၢ်အိၣ်, တနံၤအံၤနပာ်ဖှိၣ်တၢ်လၢကဟးဂီၤသ့ၣ်တဖၣ်ဧါ. တနံၤအံၤနပာ်ဖှိၣ်တၢ်လၢအကဂၢၢ်ကျၢၤဧါ. ယထံၣ်သရၣ်ဒိၣ်တဂၤ သးလဲၤမၤတၢ်လၢဆီကီၢ်, ဒီးအဝဲဒၣ်တၢ်ညၣ်ဂိၢ်ဘၣ်အီၤ, တုၤဒၣ်လဲာ်အဃၣ်နုာ်လီၤလၢအခိၣ်ဒူၣ်ပူၤလံ, ဒီးအဝဲဒၣ်ကွၢ်အမါမဲာ်ဒီးကိးအမံၤတဘၣ်, ကွၢ်ဝဲဒၣ်အဖိမဲာ်ဒီးကိးဝဲဒၣ်အမံၤတဘၣ်နီတဂၤ, အခိၣ်ဒူၣ်ပူၤဟးဂီၤလံ, တၢ်ညၣ်ဂိၢ်ဃၣ်မၤအီၤလံ. ဘၣ်ဆၣ်လီၤကမၢကမၣ်တခါဒိၣ်မး, တဲဝဲဒၣ်လံာ်စီဆှံအဆၢ လၢသးရူၢ်အီၤဘၣ်သ့ၣ်တဖၣ် သးတသးပ့ၤနီၣ်နီတဆၢဘၣ်. ဖဲန့ၣ်သးတဲမုၣ်ကီၤလံၢ်ဒ်လဲၣ်, မုၣ်ကီၤလံၢ်ဧၢ, နမၤဟးဂီၤသ့ဒၣ် ယ memorize န့ၣ်လီၤ. မ့မ့ၢ်ကစၢ်ယွၤကလုၢ်ကထါလၢအၢၣ်လီၤဝဲဒၣ်တၢ်ဟးဂီၤဘၣ်န့ၣ် နမၤဟးဂီၤတသ့ဘၣ်. အဃိပဝဲသ့ၣ်တဖၣ် တနံၤအံၤပပာ်ဖှိၣ်တၢ်မနုၤလဲၣ် လၢတၢ်လၢတဟးဂီၤဒီးပှၤလၢအမ့ၢ်ကစၢ်ယွၤကလုၢ်ကထါအံၤ, ဖဲကစၢ်ခရံာ်အၢၣ်လီၤတၢ်ဒီး အပျဲၢ်အဘီၣ်သ့ၣ်တဖၣ်တဲဒၣ်ဒ်အံၤ, ပမ့ၢ်ကွၢ်ဖဲမးသဲ 19 အဆၢဖိ 29 န့ၣ်တဲလဲၣ်, ဒီးကယဲၢ်ပှၤလၢအဟးသဒၣ်အဟံၣ်အဃီမ့ၢ်ဂ့ၤ, အဒီပုၢ်ဝဲၢ်မ့ၢ်ဂ့ၤ, အဒီပုၢ်ဝဲၢ်ခွါမ့ၢ်ဂ့ၤ, အမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, အဖိလံၤမ့ၢ်ဂ့ၤ, အစံၣ်အပျီမ့ၢ်ဂ့ၤ, လၢယမံၤအဃိကိးဂၤဒဲးန့ၣ် ကန့ၢ်ဘၣ်က့ၤဝဲအါန့ၢ်အလီၢ် 100, 100%. 100 တကးဒံးဘၣ်, ကန့ၢ်ဘၣ်သးတၢ်မူအထူအယိာ်လီၤအပိာ်စၢၤ ကန့ၢ်ဘၣ်သးတၢ်မူအထူလီၤ. အဃိတနံၤအံၤပအိၣ်လၢကစၢ်ယွၤအမဲာ်ညါ, လၢတၢ်ရ့ဒီးကစၢ်ယွၤ တၢ်ညိကွံာ်သးလၢကစၢ်ယွၤအဂီၢ်အံၤ တနံၤအံၤကစၢ်တဲဒၣ်, သုကမၤန့ၢ်ဝဲဒၣ် မျးကယၤပှဲၤပှဲၤအဆး 100 လၢယကဆိၣ်ဂ့ၤသုလီၤ. တကးဒံးဘၣ်, သုကန့ၢ်ဘၣ်တၢ်မူအထူအယိာ် အဃိပှၤအတီအလိၤသ့ၣ်တဖၣ် သ့ၣ်ညါဝဲတၢ်လဲၤတၢ်လၢကစၢ်ယွၤ တၢ်လၢကစၢ်ယွၤန့ၣ် တမၤကမၣ်ပှၤနီတဘျီဘၣ်, တဆှၢကမၣ်စ့ၢ်ကီးပှၤဘၣ်. အဃိပဝဲသ့ၣ်တဖၣ် တုၤပမၤတၢ်သ့ၣ်နီၣ်န့ၣ် တၢ်တၢတခါလၢလံာ်စီဆှံတဲဒၣ်, တၢ်သ့ၣ်နီၣ်ထီၣ်က့ၤပှၤအတီအလိၤဘၣ်ဆိၣ်ဂ့ၤ ဘၣ်မနုၤအဃိဘၣ်ဆိၣ်ဂ့ၤ အဝဲသ့ၣ်လဲၤတၢ်ဒီးယွၤအသိးတနံၤအံၤ ပမၤတၢ်သ့ၣ်နီၣ်တဘျီတဘျီန့ၣ် မ်ပကမ့ၢ်ပှၤသ့ၣ်တဖၣ်လၢအသ့ၣ်နီၣ်ထီၣ်က့ၤပှၤအတီအလိၤလၢလဲၤတ့ၢ်တၢ်အံၤ လဲၤတၢ်ဒ်လဲၣ်. အဃိပဝဲလၢအမၤတၢ်သ့ၣ်နီၣ် ပဘၣ်လဲၤဒ်လဲၣ်. ခဲကတၢ်ဘါယွၤမနုၤဝံၤဒုး ဘၣ်သ့ၣ်သ့ၣ် ယဆိကမိၣ် ပှၤကဖီအီၣ်မီတၢ်, ထီၣ်ညၣ်, ထီၣ်ညၣ်ဖိဒုးကပာ်, ဆိဒီးန့ၣ် ပာ်သူၣ်ပာ်သး ပကဆီတလဲကိးဝဲပထံဖိကီၢ်ဖိသ့ၣ်တဖၣ် လၢမဲာ်ညါဒ်ပမ့ၢ်လဲၤဘါယွၤ ဒီးပှၤသံကွၢ်ပှၤ, ပမ့ၢ်ဟဲက့ၤန့ၣ် ပှၤနီၢ်အီၣ်ဃီတၢ်မနုၤလဲၣ်, မတၤမၤတသံကွၢ် မတၤဟ့ၣ်တၢ်ကစီၣ်လဲၣ်, ဒီးအဟ့ၣ်တၢ်ဂ့ၢ်မနုၤလဲၣ်, မတၤမၤတသံကွၢ်, သံကွၢ်လီၤ ပှၤနီၢ်တၢ်မနုၤလဲၣ်, မ့ၢ်အိၣ်ဒံး မ့ၢ်အိၣ်ဒံးကလဲၤအီၣ်ဝဲ ယလဲၤလၢဟံၣ်တဖျၢၣ် ယလဲၤဘါယွၤ, မုၢ်ဂၤတဟဲနးကၢ်, မုၢ်ဂၤတဟဲဘါယွၤ, တဲဝဲဝဲန့ၣ် နးပၢသမါ, နးပၢသမါန့ၣ် ပသးလဲၤအီၣ်လီၤတၢ်, အဃိန့ၣ် တနံၤအံၤ ပကပာ်သူၣ်ပာ်သးက့ၤ လၢတနံၤအံၤ ပှၤအတီအလိၤသ့ၣ်တဖၣ် အဝဲသ့ၣ်သ့ၣ်ညါဝဲဒၣ် ကစၢ်ယွၤလၢအဝဲသ့ၣ်သန့ၤသးလၢအီၤန့ၣ် မ့ၢ်ပှၤတဂၤလၢဟ့ၣ်တၢ်ပျၢ်ကယၤပှဲၤပှဲၤ တယီၤ တယီၤ, တၢ်လၢကစၢ်ယွၤ ပမ့ၢ်ကွၢ်ဖဲ ယိၤဟၣ် 1:16 န့ၣ် ကောင်းကြီးပေါ်ကောင်းကြီးကို ထပ်ဆင့်ပေးသောဘုရားဖြစ်တယ်။ Grace upon grace. အဃိန့ၣ် ကစၢ်ယွၤန့ၣ်ဟ့ၣ်လီၤပှၤလၢတၢ်ဆိၣ်ဂ့ၤလၢ် ပမ့ၢ်ကွၢ်ဖဲရိမ့ၤအဆၢဒိၣ် 8 ဆၢဖိ 30 လၢ 32 န့ၣ် မိမိ၏သားတော်ရင်းကို မနှမြောဘဲ သားတော်နှင့်တကွ ခပ်သိမ်းသောအရာတို့ကို သင်တော်အား မပေးဘဲနေမည်လော။ ဘုရားပေးချင်တာ ကောင်းကြီးချည်းပဲနဲ့ ကျေနပ်တဲ့ဘုရားမဟုတ်ဘူး။ ကောင်းကြီးအရှင်ဖြစ်တဲ့ ခရစ်တော်ကိုပါ သင့်ကို ပေးစေချင်တာ။ ပေးချင်တာ ပေးပြီးသား။ အဃိတနံၤအံၤပဝဲသ့ၣ်တဖၣ် အိၣ်လၢကစၢ်ယွၤအမဲာ်ညါ တၢ်ရ့ဒီးကစၢ်ယွၤန့ၣ် ပှၤတီလိၤသ့ၣ်တဖၣ် အီၤလၢတၢ်ဒီးယွၤဒီးဘၣ်ဆိၣ်ဂ့ၤအဃိန့ၣ် တနံၤအံၤပဝဲသ့ၣ်လၢအဘၣ်ဆိၣ်ဂ့ၤန့ၣ် တနံၤအံၤ ပကသ့ၣ်နီၣ်ထီၣ်က့ၤအဝဲသ့ၣ်တၢ်လဲၤတၢ်ဒီးကစၢ်ယွၤ, ဒီးပထံၣ်ဘၣ်လၢစီၤနိအၤန့ၣ် အသးဒိကနၣ်ကစၢ်ယွၤကလုၢ်လီၤ. အဆၢကတီၢ်ဘၣ်တၢ်စူၤ, တနံၤအံၤကစၢ်ယွၤကလုၢ်ကထါ နနာ်ဒုးကဲထီၣ်, နတနာ်နာ်က့လၢပှဲၤလီၤ. အဃိန့ၣ်တနံၤအံၤ ပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ standing on the promises ပကဂဲၤဆၢထၢၣ်သကိး လၢယွၤအကလုၢ်ကထါအဖီခိၣ် ဒ်အမၤလိာ်ပှၤ လၢအဖီခိၣ်ဖးအပူၤ အကၠါပဲာ်အပူၤ တၢ်ဂ့ၢ်ဖိဝဲဒၣ်တခါ ဘၣ်ဃးဒီးတၢ်ဒိကနၣ် ပနၢ်ဟူလီၤ. ဘၣ်ဆၣ်မ့ၢ်တၢ်တခါလၢယဆိကမိၣ်က့ၤ မ့မ့ၢ်ယၤအီၤ တဲဝဲဒၣ်ကစၢ်ခရံာ်န့ၣ် ထီအဝဲဒၣ်မ့ၢ်ဟးန့ၣ်ကိးဝဲဒၣ်အပျဲၢ်အဘီၣ် 12 ဒီးမ့ၢ်ကွၢ်ကစၢ်ခရံာ်အပျဲၢ်န့ၣ် တအိၣ်ထဲအပျဲၢ်အဘီၣ်ထဲအပိာ်ခွါအဖိမုၣ်ဖိခွါလၢဘၣ်, ဘၣ်ဆၣ်ဖဲန့ၣ် တဲဝဲဒၣ်ကိးလီၤသးအပျဲၢ်အဘီၣ် 12 ဒီးအဝဲသ့ၣ်လဲၤဒၣ်တၢ်လၢကီၢ်ပၤလံးစတၢၣ် ဒီးအံၣ်စရ့လးသ့ၣ်တဖၣ်န့ၣ် ပထံၣ်ဘၣ်အါတက့ၢ်တၢ်လဲၤသ့ၣ်တဖၣ်န့ၣ် အါတက့ၢ်အိၣ်ဒီးလၢလ့သ့ၣ်တဖၣ်အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ် ကစၢ်ခရံာ်န့ၣ်တဲဒၣ်အပျဲၢ်အဘီၣ်သ့ၣ်တဖၣ် ပကဘၣ်လဲၤတၢ်ဆူညါအံၤန့ၣ် ဟံးထီၣ်သကိးလၢဖိဖဲဘၣ်ဖဲဘၣ် လၢပဝဲသ့ၣ်တဖၣ်ပကလဲၤတၢ်ဆူညါ, ဒီးတၢ်လၢတၢ်ဒိကနၣ်န့ၣ် တမၤဆံးလီၤစှၤလီၤတၢ်အိၣ်မူဘၣ်. အပျဲၢ်အဘီၣ်သ့ၣ်တဖၣ် ထၢထီၣ်ဖိလၢဖိဖဲဘၣ်ဖဲဘၣ်ဒီးဆီၣ်လဲၤ, တၢ်လၢစီၤယူဒၤအံၣ်စကၤပမ့ၢ်ကွၢ်လၢလံာ်ယိၤဟၣ်ပှဲၤ အဝဲမ့ၢ်ပှၤပၢၤစ့, ပှၤဒွးနီၣ်ဂံၢ်နီၣ်ဒွးသ့ၣ်ဖျဲး, ဖဲန့ၣ်အဝဲဒၣ်ကစၢ်ခရံာ်လၢ ဟးမၤတၢ်အပိာ်တၢ်မံ တဝးဘၣ်စီၤဒ်လၢ လၢာ်ဒၣ်စီၤဃီကစၢ် ထၢထီၣ်လၢဖိဆံးဆံးဖိခံဖျၢၣ်, နပၢနုာ်လၢတၢ်ဝဲအဆင်ပြေ ဘၣ်ဆၣ်ဖဲလဲၤတုၤလၢတၢ်လီၢ်တတီၤန့ၣ် ကစၢ်ခရံာ်တဲကဲ မုၢ်ဂၤယမၢသုဟဲထၢလၢဖိဖဲဘၣ်ဖဲဘၣ် သုဟဲထၢကစီဒီး ဟဲထၢ, ကစၢ်ခရံာ်တဲ ယကဆိၣ်ဂ့ၤသု ဒ်သိးလၢခံဖျၢၣ်လၢသုစီၤက့ဖဲ သုပသးဂံၢ်ဘါကကဲထီၣ်ကိးတက့ၢ်. အဆင်ပြေ, ဘၣ်လၢဟဲထၢဖဲဘၣ်ဖဲဘၣ်ဖိစိၤ အီၣ်ဒီးအိၣ်လီၤထံလီၤဘၣ်လဲၣ် အဆင်ပြေ, အဖၢပှဲၤ ပြဿနာထီၣ်လၢမနုၤလဲၣ် စီၤယူဒၤအံၣ်စကၤ ထၢလၢပံတနံၤဖိခံဖျၢၣ် အတၢ်ကဲထီၣ်ကိးကစီဒီ ဘၣ်ဆၣ် အဟဲဖၢတပှဲၤဘၣ်. အဃိန့ၣ် ပှၤဂၤဒ်န့ၣ် complain တထီၣ် အဝဲဒၣ်အီၤ ကစၢ်ခရံာ်နမၤအသးဒံးဘၣ်, နမၤလီၤခံတဘျီနကသ့ၣ်ညါ, တၢ်မၤတဒိကနၣ်တၢ် တဂုာ်ကျဲးစၢးဘီသး ဂုာ်ကျဲးစၢးဘီလၢကစၢ်ခရံာ်အီၤ, တနံၤအံၤပဝဲသ့ၣ်ဒီး ဂုာ်ကျဲးစၢးဘီသးလၢပကနၣ်ဒီးကစၢ်ခရံာ် ဂုာ်ကျဲးစၢးဘီလၢကစၢ်ခရံာ် ဖဲဘျီကစၢ်ခရံာ်လဲၤလဲၤလဲၤတၢ်လီၤကိးဒီးအပျဲၢ်အဘီၣ်သ့ၣ်တဖၣ်, တဲဒၣ်ထၢထီၣ်လၢဖိဖဲဘၣ်ဖဲဘၣ်, တၢ်မုၢ်ဂၤစီၤယူဒၤအံၣ်စကၤမံဃာ်လဲၤစဲးခီခီ, အတဘျီဝဲ ပှၤကညီထၢထီၣ်ဖဲဘၣ်ဖဲဘၣ်လီၤ, အဝဲလီၤလၢဖးဒိၣ်ခံ, ပှၤကညီလဲၤဆီဆီဆီ ပှၤစီၤလၢ အဝဲအိၣ်ဒံးလၢလီၢ်ခံ, တၢ်လၢခံဘျီတစ့သးပှၤနယီၤခံကပၤနၤကန့ၢ်ဧါ ဒီးလၢာ်ခိၣ်လ့လါ, ဖဲဘျီ ခရံာ်တဲဒၣ် သုပိာ်သုယခံန့ၣ် ယတဟ့ၣ်သး ယတဟ့ၣ်သး သုတၢ်န့ၢ်သါနီတခါဘၣ်, အဂ့ၢ်ယဟ့ၣ်သုတၢ်န့ၢ်သါ, သုသးကွံာ်, စီၤပ့းတရူးကွံာ်လဲၤဖးယံၤယံၤ, အန့ၣ်နတၢ်, စီၤမးသဲကွံာ်ဖးယံၤယံၤ, အတၢ်လဲၤတၢ်, တုၤလၢစီၤယူဒၤအံၣ်စကၤလၢဖးဒိၣ်တကွံာ်ကဖျီ, တၢ်လီၤဖးထံ, အတၢ်န့ၢ်သါဖိအိၣ်ဆံးဆံးဖိ, မၤဒီး နတဒိကနၣ်တၢ်န့ၣ် တကဲထီၣ်တၢ်ဆိၣ်ဂ့ၤနီတဘျီ, ဖဲန့ၣ်ပထံၣ်ဘၣ်လၢ အဝဲဒၣ် အ့ မၤမ့ၢ်အတဘျီန့ၣ်ကသ့ၣ်ညါဘၣ်, လၢညါန့ၣ် ပှၤလၢအဒိကနၣ်လၢမၤန့ၢ်တၢ်န့ၢ်သါ, ကစၢ်ခရံာ်တဲကဲ ပကလဲၤသကိးတၢ်ဆူညါကီၢ်အိၣ်ထဲလၢမုၢ်လ့တီအကျါလီၤအဃိန့ၣ် စီၤလၢဖိဖဲဘၣ်ဖဲဘၣ်, ဒီးပှၤဂၤစီၤလၢဖိဖဲဘၣ်ဖဲဘၣ်ပှၤလဲၤ ဘၣ်ဆၣ်အဝဲဒၣ်မံဃာ်ဝဲဒၣ်သင်ခန်းစာခံဘျီ, မုၢ်ကဆံးအဃိသတးအီၣ်တလၢာ်, ဒိၣ်အဃိသတးန့ၣ်ကွံာ်ဝဲတဘျီ, အဘၣ်ဝဲတဘဲထၢဖဲဘၣ်ဖဲဘၣ် အဝဲတလၢဖးဒိၣ်တဖျၢၣ် ထဲဆံးဆံးဖိတဖျၢၣ်, အဝဲဆိကမိၣ်ဒ်လဲၣ်, မ့ၢ်တမၤကွံာ်ယကကွံာ်လၢအဆံးတဖျၢၣ် ဆိကန့ၢ်ဖးထီက့, ကန့ၢ်ဖးဒိၣ်, မ့ၢ်တမၤအီၣ်စ့ၢ်ကီးအီၣ် ယဆိကမိၣ်န့ၣ် ကစီၣ်ကွံာ်ဝဲဒၣ်လၢယခးတဘျီ ဘၣ်ဆၣ်ကစၢ်ခရံာ်တဲကဲ ပကလဲၤတၢ်ကဲဘူးဒီးကီၢ်ပၤလံးစတၢ်လံ အိၣ်ထဲလၢာ်လ့အိၣ်သ့ၣ်တဖၣ်လီၤ. အဃိန့ၣ် ယကဆိၣ်ဂ့ၤသုဒ်သိးသုလၢာ်ဖိလၢသုထဲသ့ၣ်တဖၣ်ကကဲထီၣ်ခီၣ်ဖံး, ပှၤ ပှၤလၢအတဲဖဲဘၣ်ဖဲဘၣ်ဖိသ့ၣ်တဖၣ်ဘၣ်မလဲၣ်, အတၢ်အိၣ်ခံခါန့ၣ် ကဲထီၣ်ခီၣ်ဖံးဒီးဝဲစ့ၢ်ကီးခီန့ၣ်လီၤ. အဝဲခီၣ်ဖံးတကိးကဲထီၣ်ဖးဒိၣ်ယံၤတကိး, ဒီးလၢစ့ၢ်ကီးလံတခီတြီတၢ်အခီၣ်တတြီ, အဃိန့ၣ်တနံၤအံၤန့ၣ် နဒိကနၣ်တၢ်အဃိ, တနံၤအံၤတဲစိာ်လီၤတၢ်ဆံးလီၤစှၤလီၤ. အဃိန့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်, နမ့ၢ်ဒိကနၣ်ကစၢ်ယွၤအကလုၢ်ကထါဒီးတဃၣ်ဆူစံၣ်စ့ၣ်စံးထွဲဘၣ်န့ၣ် ယမိၤၡ့အဆၢဒိၣ် 28 တဲဒၣ်ဒ်လဲၣ်, နအိၣ်လၢဝ့ၢ်ပူၤဒီးနဘၣ်ဆိၣ်ဂ့ၤ, နအိၣ်လၢပှၢ်ပူၤဒီးနဘၣ်ဆိၣ်ဂ့ၤ, နဃ့ၢ်ဧိၤဃုဧိၤ, ယဆိကမိၣ်လံာ်စီဆှံမ့ၢ်ကွဲးက့ၤကစၢ်ယွၤကဆိၣ်ဂ့ၤ နကၠိကၠိအ့, နထၢအူမီၤခဲလၢာ်ခဲဆ့. အဃိန့ၣ်တနံၤအံၤကစၢ်ယွၤ လၢပှၤအတီအလိၤသ့ၣ်တဖၣ်အလဲၤတၢ်ဒီးန့ၣ်, ပထံၣ်ဘၣ်ဝဲဒၣ် အဝဲသ့ၣ်ပာ်နာ်ဝဲဒၣ် ယွၤတဲအီၤအသိး အဝဲသ့ၣ်မၤဝဲဒၣ်, တမ့ၢ်လဲၤတၢ်ဒ်ပှၤကညီဘၣ်. စီၤနိအၤအိၣ်တပျုာ်ဧါ, တဘၣ်မၤလၢၤဒံး တပာ်ကတီၤဝဲ, အဝဲမၤဝဲတုၤအလဲၤအဃိ ပထံၣ်ဘၣ်တုၤ အဆၢကတီၢ်ဘၣ် ဒူၣ်ဖိထၢဖိတဒူၣ်အံၤလီၤ. အဝဲသ့ၣ်ထူၣ်ဖျဲးဝဲဒၣ် လၢတၢ်ဂ့ၤန့ၣ်လီၤ. ယမ့ၢ်တဲတၢ်ဂ့ၤသ့ၣ်နီၣ် ဒ်သရၣ်ဒိၣ်ထူစီ, တၢ်လၢအဝဲဖီၣ်စီဆှံဖိလံၤသ့ၣ်တဖၣ် ကတိၤတၢ်သ့မး, တၢ်လဲၤသိၣ်လိတၢ်လၢဝ့ၢ်စွဲ, သရၣ်, နတဲထံဒိၣ်န့ၣ်အနီၢ်ကီၢ်, ဒီးလံာ်စီဆှံတဲအနီၢ်, အန့ၣ်ကီၢ်ပယီၤပာ်, တၢ်တဲပာ်, ဒီးထံဒိၣ်ကသံၣ်သ့မုၣ်ကီၤလံၢ်တသံ အဘျီတၢ်သိၣ်လိတၢ်အဲၣ်တဘျီဒ်သးမ့ၢ်ဂိသးအံၤ, စ့စါတၢ်တခါဒ် ထံဒိၣ်မုၣ်ကီၤလံၢ်တသံ, ဘျီသးအီၣ်မၤဒံးဘၣ်သးသးမုၢ်ဆါယွၤမၤတဘျီ တၢ်တဂၤအံၤသံကွၢ်တၢ်ခဲအံၤ စံးဆၢဖိနီတဘျီဘၣ်ဒီး မ့ၢ်လံာ်စီဆှံဆီၣ်ဖျဲးတဆၢ, တဘျီန့ၣ် တၢ်တဲ မ့ၢ်ဖိတဝါနသံကွၢ်တၢ်န့ၣ်ဘၣ် တၢ်လၢမူခိၣ်န့ၣ် အိၣ်ဝဲဒၣ်သၢကတီၢ်, အဃိန့ၣ် ပထံၣ်ဘၣ်ဒၣ်လၢယၡါယၤအဆၢဖးဒိၣ် 14 န့ၣ် Lucifer န့ၣ် အဝဲဒၣ်ထီဒါကစၢ်အဃိ ဘၣ်တၢ်တ့ၢ်လီၤန့ၣ် လီၤတၢ်ဒၣ်သၢမူတပူၤ, အဝဲသ့ၣ်လီၤဝဲဒၣ်လၢဟီၣ်ခိၣ် ဒီးလၢမူခိၣ်ထူၣ်ထွဲလၢပကိးလၢစကီၤဝးလၢပကိး universe အဝဲသ့ၣ်စ့ၢ်ကီးအိၣ်ဝဲဒၣ်ဖဲန့ၣ်န့ၣ်လီၤ. အဃိသတးန့ၣ် မုၣ်ကီၤလံၢ်တသံလၢၤ ကအိၣ်ညါ အဃိန့ၣ် တနံၤအံၤပဝဲသ့ၣ်တဖၣ် လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပှၤအတီအလိၤလဲၤတၢ်ဒီးကစၢ်ယွၤန့ၣ် တနံၤညါအံၤကစၢ်ယွၤ မ့ၢ်ကစၢ်ယွၤတဂၤလၢဟ့ၣ်လီၤ တၢ်ဆိၣ်ဂ့ၤအဆးတကယၤတခါဒံးဘၣ် ခဲအံၤ ပဖု အဝဲအိၣ်ဒီးပှၤစီဆှံသ့ၣ်တဖၣ် ဒ်လံာ်စီဆှံကစၢ်ခရံာ်တဲ န့ၢ်သါဘၣ်တၢ်မူအထူအယိာ်လီၤ. အမ့ၢ်တၢ်ဂ့ၢ်တၢတခါ လၢပဝဲသ့ၣ်တဖၣ် တနံၤအံၤလံာ်စီဆှံသိၣ်လိပှၤန့ၣ်လီၤ. တၢ်ဂ့ၢ်ခံခါတခါ ပမ့ၢ်ကွၢ်ဖဲလံာ်ဧ့ၤဘြံၤ အဆၢဖးဒိၣ် 13 ဆၢဖိ 7 န့ၣ် တဲဝဲဒၣ်ဒ်လဲၣ်. တနံၤညါလံာ်စီဆှံတဲအဃိန့ၣ် ယသ့ၣ်နီၣ်လၢသရၣ်ဖးဒိၣ် Billy Graham ပျဲၢ်ဘီၣ်တဂၤဟဲတဲအီၤသရၣ်ဧၢ, လံာ်စီဆှံကွဲးဒၣ်လၢဘၣ်မ့ၢ်အီၤ, စီၤယိၤနါ စီၤယိၤနါအိၣ်ဝဲဒၣ်လၢညၣ်အၢပၢပူၤ တသံ, ဖဲန့ၣ် Billy Graham တဲဝဲဒၣ်ဒ်လဲၣ်, လံာ်စီဆှံကွဲးအဃိယနာ်, စီၤယိၤနါအိၣ်လၢညၣ်အၢပၢပူၤ လံာ်စီဆှံကွဲးယနာ်, လံာ်စီဆှံမ့ၢ်ကွဲးဒၣ် ညၣ်အိၣ်လၢစီၤယိၤနါအဟၢဖၢပူၤစ့ၢ်ကီး လံာ်စီဆှံကွဲးအဃိယနာ်. အဃိတနံၤအံၤပဝဲသ့ၣ်တဖၣ် လၢထံခရံာ်ဖိတၢ်စူၢ်တၢ်နာ်တၢတထံၣ်န့ၣ် လၢထံခရံာ်ဖိနာ်ဝဲဒၣ်လၢလံာ်စီဆှံန့ၣ်မ့ၢ်ယွၤအကလုၢ်ကထါ, ဒီးမ့ၢ်တၢ်ဟဲလၢကစၢ်ယွၤ. အဃိတနံၤအံၤယတဲဒ်ဒီး တဘၣ်မ့ၢ်ဒၣ်ထဲတၢ်ဒိကနၣ်တဂ့ၤ. ပမ့ၢ်ကွၢ်ဖဲယမိၤၡ့အဆၢဖးဒိၣ် 5 ဆၢဖိ 2 န့ၣ် တမ့ၢ်ယမၤတၢ်အၢၣ်လီၤအီလီၤထဲဃိရ့ၣ်အလိၤလၢပှၤသးပှၢ်သ့ၣ်တဖၣ်အပူၤ, ယမၤတၢ်အၢၣ်လီၤအီလီၤဒီးပှၤလၢအမူပဝဲလၢမုၢ်မဆါတနံၤလီၤ. အဃိလံာ်စီဆှံလၢပနၢ်ဟူန့ၣ် တနံၤညါအံၤ ကဘၣ်မ့ၢ်ဝဲပဂီၢ်ဒီး မ့မ့ၢ်ဝဲဒၣ်ပဂီၢ် လၢပစးထီၣ်မူထွဲလံန့ၣ် အအံၤတၢ်ဆိၣ်ဂ့ၤစ့ၢ်ကီးမ့ၢ်ဒၣ်ပဂီၢ်. အဃိတနံၤအံၤဖဲလံာ်စီဆှံသိၣ်လိပှၤလဲၣ်, ပှၤလၢအကဲန့ၢ်သုအိၣ်ဒီးစံၣ်တဲၤတဲလီၤသုလၢ ယွၤအကလုၢ်ကထါတဖၣ်န့ၣ် သ့ၣ်နီၣ်ထီၣ်အီၤတဂ့ၤ. အအံၤတနံၤအံၤတၢ်ဆိၣ်ဂ့ၤ ခီဖျိလၢပမၤတၢ်သ့ၣ်နီၣ်, ဒီးကွၢ်ထံ အတၢ်ကျဲးစၢးအကတၢၢ်, ဒီးမၤထွဲ, တကတၢၢ်ဖဲတၢ်သ့ၣ်နီၣ်ဘၣ်နီၤ, ကတၢၢ်လၢတၢ်မနုၤလဲၣ်, မၤထွဲ, ဖြောင့်မတ်သောသူတွေအတိုင်း ကျွန်တော်တို့ ကြားတာနဲ့ ကျေနပ်ရမှာမဟုတ်ဘူး။ လိုက်လျှောက်ပြီး သူတို့ကဲ့သို့ အသက်ရှင်ခွင့်ရအတွက် နှုတ်ကပတ်တော်က သွန်သင်တယ်။ ဆိဒ်န့ၣ် ပဝဲပှၤစူၢ်က့ၤနာ်က့ၤတၢ်မုၢ်မဆါတနံၤန့ၣ် တၢ်ဂ့ၢ်ခံထံၣ်တထံၣ်န့ၣ် သ့ၣ်နီၣ်ဝံၤမၤထွဲ, သ့ၣ်နီၣ်ဝံၤမၤထွဲ. အဃိလံာ်ဧ့ၤဘြံၤ 13 ဆၢဖိ 7 သိၣ်လိပှၤဒ်န့ၣ်လီၤ. နသ့ၣ်နီၣ်တၢ်န့ၣ် တမ့ၢ် perfect တၢ်လၢတၢ်ပှဲၤဘၣ်. တၢ်လၢကဒုးလၢပှဲၤနၤန့ၣ်မ့ၢ်ဒၣ် သ့ၣ်နီၣ်အတၢ်မၤဂ့ၤဒီးမၤထွဲ အတၢ်မၤ အတၢ်စူၢ်တၢ်နာ်. အအံၤမ့ၢ်လံာ်စီဆှံသိၣ်လိပှၤအဃိန့ၣ် ဘၣ်မ့ၢ်တၢ်လၢပဘၣ်မၤတဘၣ်လီၤမၢ်ဘူး. အဃိမ့ၢ်ကွၢ်ဒၣ်ဖဲယံးရမံယၤ 35 ပူၤန့ၣ် ဒုးမိၣ်ထီၣ်ဝဲဒၣ်တဒူၣ် လၢပဘၣ်မၤလိတၢ်တုၤခဲအံၤထံး, ပဝဲသ့ၣ်ဘၣ်ပိာ်မုၣ်တထီၣ်ဘးဘၣ်. ပကထံၣ်ဘၣ်ဒၣ်ဖဲဝံယံးရမံယၤအစိၤန့ၣ် ပှၤအံၣ်စရ့လးဖိသ့ၣ်တဖၣ် တလဲၤတၢ်ဒ်ကစၢ်ယွၤကလုၢ်ကထါဘၣ်. တဒိကနၣ်ကစၢ်ကလုၢ်ကထါ, ကစၢ်ယွၤတဲဒၣ်ဝံယံးရမံယၤ လဲၤဆူပှၤရ့ကးအဒူၣ်ဖိထၢဖိသ့ၣ်တဖၣ်အအိၣ်, လဲၤကိးအဖိအလံၤသ့ၣ်တဖၣ်, ဒီးပာ်ဖှိၣ်လၢတၢ်လီၢ်တတီၤဖဲ 35 အဆၢဖိ 5, 6, 7, ပကထံၣ်ဝဲဒၣ်ဖဲန့ၣ်န့ၣ်လီၤ. ပာ်ဖှိၣ်ဒီး ဘိးလီၤန့ၢ်အီၤစပံးထံ, ဒီးဒုးအိၣ်စပံးထံန့ၣ်တက့ၢ်. ဝံယံးရမံယၤဒ်ကစၢ်ယွၤတဲအီၤအသိးလဲၤ, ကိးဝဲဒၣ် ပှၤရ့ကးအဒူၣ်ဖိထၢဖိသ့ၣ်တဖၣ်, ဒီးပာ်ဖှိၣ်ဝဲဒၣ်, ဒီးဒုးအိၣ်ဝဲဒၣ်စပံးထံန့ၣ်လီၤ. ဖဲယကဖးဒ်လံာ်စီဆှံတဲဝဲဒၣ်, ဒီးအဝဲသ့ၣ်တဖၣ်န့ၣ်စံးဝဲဒၣ် ပတအီဘၣ်စပံးထံဘၣ်, အဂ့ၢ်ဒ်အံၤ, ပပၢ် စီၤရ့ကးအဖိခွါစီၤယိၤနဒၣ် မၤလိာ်ပှၤဒီးစံးဝဲဒၣ်, သုတအီစပံးထံတဂ့ၤ, သုဝဲ, ဒီးသုဖိခွါတဖၣ် လီၤထူလီၤယိာ်အီတဂ့ၤ. တအိၣ်လၢၤဘၣ်န့ၣ်, ပှၤရ့ကး, စီၤယိၤနဒၣ်တအိၣ်လၢၤဘၣ်. စီၤရ့ကးတအိၣ်လၢၤဘၣ်. ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, အဖိအလံၤသ့ၣ်တဖၣ်အပၢ်တအိၣ်လၢၤ, အဖုဖးဒိၣ်လၢၤ, ဘၣ်ဆၣ်အတၢ်မၤလိာ်ဒုးမူလီၤ. အဃိန့ၣ် နထံၣ်ဧါ, ကစၢ်ယွၤတဲဝံယံးရမံယၤ, နထံၣ်ဧါ, ပှၤတဖုအံၤန့ၣ် အပၢ်တအိၣ်လၢၤ, အဖုတအိၣ်လၢၤ, အဝဲသ့ၣ်အလံၤအလိၤစိၤန့ၣ် မ့ၢ်ဒ်ပှၤသ့ၣ်တဖၣ်လၢစိာ်မူ, အဖုဖံသ့ၣ်တဖၣ်အဃိသတးန့ၣ် အဝဲသ့ၣ်တဖၣ်အဃိ အဖုဖံသ့ၣ်တဖၣ်အမံၤထီၣ်ဒိၣ်မးန့ၣ်လီၤ. တနံၤအံၤလၢပဃိ မ့ၢ်ပဖုဖံမံၤဟါမၢ်, တနံၤအံၤလၢပဃိ မ့ၢ်ပဒူၣ်ဖိထၢဖိအလၤကပီၤ ဟဲက့ၤဖျါထီၣ်ကစီဒီဧါ. အဃိမုၢ်ကပတံၤသရၣ်တဲစ့ၢ်ကီးဒၣ် ပၢ်တဂၤအံၤအတၢ်ဂ့ၤ လၢအလဲၤတၢ်, လၢအဲၣ်မၤဘူၣ်တၢ်, လၢအဲၣ်တူၢ်တံၢ်အဲၣ်တမှံၤအံၤန့ၣ် ကလီၤဘၣ်လၢဖိလိၤခံဆး, တၢ်တခါအံၤ တညီဘၣ်. ပမ့ၢ်ကွၢ်ဖဲခံစီၤပၤအဆၢဒိၣ် 2 န့ၣ် ပကထံၣ်ဘၣ်ဝဲဒၣ် ဝံအ့လံယၤကစၢ်ယွၤကကိးလီၤ, ဖဲန့ၣ်ဝံတဂၤလၢအိၣ်ဖှီၣ်, ဘၣ်ဆၣ်ပှၤလၢအသးလီဝဲဒၣ် သးခံဆးတဂၤအံၤ ပထံၣ်ဘၣ်လၢအဝဲတၢ်လီၤဆီန့ၣ် ပိာ်ဝဲဒၣ်ဝံအ့လံယၤအခံ, ထးကးမကွၢ်. ဝံအ့လံယၤလဲၤတုၤလၢကံလံကၤလး တဲအီၤဒ်လဲၣ်, အိၣ်တ့ၢ်ဖဲအံၤ, ကစၢ်ယွၤကကိးထီၣ်လၢ်လီၤ. အကတိၤလၢအဝဲတဲလဲၣ်, ယွၤမူဝဲ, ဒီးနသးမူဝဲ, ယတလီၤဖးဒီးနၤဘၣ်. တၢ်လဲၤကဒီးဆူ ပကထံၣ်ဘၣ်လၢယၤ ပမ့ၢ်တဲလဲၤဒီးတၢ်လီၢ်တတီၤတတီၤလၢခံကတၢၢ်န့ၣ် အဝဲဖီဒၣ်ထံကျိယၤဒ့ၣ်, ဒီးဝံအ့လံယၤန့ၣ် အဝဲဒၣ်ဟံးလီၤဒၣ်ယၤဒီးတီၢ်ဝဲဒၣ်ထံကျိယၤဒ့ၣ်, ထံကျိယၤဒ့ၣ်သ့ၣ်ဖးခံခီ, ဝံသ့ၣ်တဖၣ်ဟဲပိာ်ခံဘီ ဘၣ်ဆၣ်ပှၤပိာ်ခံမတၤလဲၣ်, မ့ၢ်ဒၣ် ပကထံၣ်ဘၣ်လၢဝံအ့လံၡါ, ဝံအ့လံၡါပိာ်ခံ ဝံအ့လံယၤတဲတမ့ၢ်ဘၣ် အိၣ်တ့ၢ်, နဖးလံာ်စီဆှံဒ်မီၢ်ကလီ ဘၣ်ဆၣ်အဝဲသ့ၣ်လဲၤပသံတၢ်, တမ့ၢ်တသီကျဲ တမ့ၢ်ခံသီကျဲဘၣ်, ဒီးပာ်လဲၤဖးယံာ်ကံ, ယံာ်ဝဲဒၣ်လၢအနွံတဖၣ်အနွံလီၤ, ဘၣ်ဆၣ် စီၤအ့လံၡါတအိၣ်တ့ၢ်ဘၣ်. ဖဲန့ၣ်ဝံအ့လံယၤတဲ ဘၣ်မနုၤအဃိတဘၣ်ပိာ်ပသံအံၤထဲထဲအံၤလဲၣ်. ဖဲန့ၣ်ပထံၣ်ဘၣ်ဒၣ်လၢ ဝံအ့လံၡါ, ပထံၣ်ဘၣ်တဲလဲၣ်, တဲဝဲဒၣ်, ယသးလီယဲဒၣ် ကိုယ်တော်၏ နှစ်ဆသော ဝိညာဉ်ကို လိုချင်တယ်. မ်နသးခံဆးလီၤဘၣ်လၢ ဝံအ့လံယၤတဲ နဃ့တၢ်တခါဒ်ကီဘၣ်ဆၣ် ယၤဒီးနၤပလီၤဖးလိာ်ပသး, နမ့ၢ်ထံၣ်ဒ်နကန့ၢ်လီၤ. ဖဲလံာ်ဃာ်မ့ၢ်ဝဲစိာ်ထီၣ်ဒၣ်ဝံအ့လံယၤ, အဝဲကိးဒၣ် ယကစၢ်ဧၢ, ယကစၢ်ဧၢ, ဖဲန့ၣ်ပထံၣ်လၢဝံအ့လံယၤဖီတ့ၢ်န့ၢ်အီၤအဆ့, ဒီးတၢ်တ့ၢ်လီၤ ပာ်တ့ၢ်န့ၢ်အီၤတခီ, ဒီးပာ်တ့ၢ်န့ၢ်အီၤအဆ့, ယၤ ဆိတနံၤအံၤပဝဲသ့ၣ်တဖၣ် ပမၤန့ၢ်ဝဲဒၣ်ယၤတခီန့ၣ်, ဒူၣ်ဖိထၢဖိသ့ၣ်တဖၣ် ပပာ်ပာ်တ့ၢ်န့ၢ်ဝဲယၤတခီ. တနံၤအံၤပဝဲဒူၣ်ဖိထၢဖိခရံာ်ဖိသ့ၣ်တဖၣ် ပဟံၣ်ဖိဃီဖိပမိၢ်ပၢ်ပာ်တ့ၢ်န့ၢ်ဝဲယၤတခီ ပကမၤတၢ်မနုၤလဲၣ်, ပသးကမၤဒ်လဲၣ်. အဃိန့ၣ် တနံၤအံၤပကထံၣ်ဘၣ်ဒၣ်ဖဲအဝဲဒၣ်ဟဲက့ၤအမူက ဝံအ့လံယၤ အဝဲဒၣ်လဲၤဒီးခီထံကျိဒီး အဝဲဟဲက့ၤတုၤထံကျိတဘိန့ၣ် ဘၣ်မၤတၢ်မနုၤလဲၣ်. ဆိတနံၤအံၤ နတသးလီပှၤသးခံဆး နတမၤဒ်အဝဲမၤဒ်တန့ၢ်ဘၣ်. အဝဲတီၢ်ဘၣ်ဝဲဒၣ်ထံထံတသ့ၣ်ဖးခိ, ယၤတဘ့ၣ်န့ၣ်တီၢ်ဝဲထံတသ့ၣ်ဖး. အဃိန့ၣ် ကွၢ်ဖဲလံာ်စီဆှံပူၤဖဲခံစီၤပၤအဆၢဒိၣ် 2, ဖဲန့ၣ်ပကထံၣ်ဘၣ်ဒၣ်ဖဲလဲၣ်, ဒီးစီၤအလံၤၡါ, ဖဲအဆၢဖိ 14 န့ၣ်, ဒီးဟံးန့ၢ်စီၤအ့လံယၤလၢအလီၢ်, ဒီးဟံးန့ၢ် န့ၣ် စီၤအ့လံယၤအယာ်လၢအလီၤတဲာ်လၢအလိၤ, ဒီးတီၢ်ထံဒီးစံးဝဲဒၣ်, ယွၤစီၤအ့လံယၤအကစၢ်န့ၣ်မ့ၢ်အိၣ်ဖဲလဲၣ်, ဒီးတီၢ်ထံဝံၤဒီး, တီၢ်ထံ, ဒ်ပမိၢ်ပပၢ်သ့ၣ်တဖၣ်နဲၣ်ပှၤကျဲအသိး, ဒ်အဝဲသ့ၣ်လဲၤတၢ်ဒီးယွၤဒီး ဒ်စီၤအ့လံယၤအယွၤ, ဒီးတီၢ်ဝဲဒၣ်ဒီးထံသ့ၣ်တဖၣ်အသိး တနံၤညါအံၤ လၢပဂံၢ်ပဘါတသ့ဘၣ်, မ့ၢ်ဒၣ်လၢကစၢ်ယွၤလၢပမိၢ်ပပၢ်လဲၤဒံးတၢ်ဒီးန့ၣ်လီၤ. တၢ်ဂ့ၢ်သၢခါတခါ, ဒီးကတၢၢ်တခါန့ၣ် တနံၤညါအံၤ, ဖဲပမၤတၢ်သ့ၣ်နီၣ်တဘျီဂ့ၤတဘျီဂ့ၤ မုၢ်ပသးအံၤထါသးဝံၣ်လီၤ, ဘၣ်ဆၣ်ယပှၤကညီတသးဝံၣ်, ဒီးတနီၤအလံာ်သးဝံၣ်တဘၣ်, ဒီးအံၤပာ်သူၣ်ပာ်သးက့ၤ, တနံၤညါအံၤ ပဝဲသ့ၣ်တဖၣ် ပမ့ၢ်ထီၣ်ဆိန့ၣ်လံာ်အိၣ်ဘီ, ပဝဲကဲထီၣ်ပှၤခရံာ်ဖိလံာ်အိၣ်ဒၣ်ခံဘ့ၣ်, လိၣ်လီၤ လံာ်စီဆှံတဘ့ၣ် လံာ်သးဝံၣ်တဘ့ၣ်န့ၣ်လီၤ. ဘၣ်ဆၣ်ပဝဲသ့ၣ်တနီၤနီၤ, ပလဲၤစီၤအဃိန့ၣ် သ့ၣ်နီၣ်ထီၣ်က့ၤလၢပခရံာ်တၢ်အိၣ်ဖှိၣ်ပူၤ, မဆါဃီတၢ်ဘါဘျီ, မုၣ်ကနီၤတဂၤ, မုၣ်ကနီၤတဂၤ မူပှၤသးစၢ်တဂၤန့ၣ်, ဟဲစိာ်ဒီးအဖိတကပၤ, အစလ့ပဲဖးဒိၣ်ကံ, ဖးဒိၣ်ကံန့ၣ်ဒီးပှၤလၢအစလ့ပဲအပူၤန့ၣ် တၢ်မ့ၢ်ပာ်လၢယံၤပူလၢပာ်ဖိသၣ်ဒါလၢ်လဲပာ်, တၢ်ပာ်စိာ်, ပာ်ကံလၢသဲးသးဖိတက့ၢ်ဒံး, မ့ၢ်ပှၤမံမံက့ၤကွံာ်ဝဲအသး အဃိန့ၣ် ဒ့မုၣ်န့ၣ် ဘၣ်တၢ်စိာ်လီၤလံာ်စီဆှံပာ် တဲသရၣ်တပာ်လီၤလံာ်စီဆှံတခါလီၤ တၢ်ဂၤပာ်ခဲလၢာ်. အဃိတနံၤညါအံၤ ခရံာ်ဖိသ့ၣ်တဖၣ်အိၣ်, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အိၣ်, တနံၤညါအံၤနဖးလၢနကလုၢ်ကထါန့ၣ် မ့ၢ်မဲာ်ဝံဒၢတဖျၢၣ်လၢယခိးလံာ်စီဆှံ, တနံၤညါအံၤလံာ်သးဝံၣ်, အဃိမုၢ်ကၢၢ်လၢဘါသရၣ်စၢ်စံးလၢတဲစ့ၢ်ကီးလီၤ. အဃိန့ၣ် ပကိး တဃဲၤတဲဝဲဒၣ် သရၣ်ဒူထံမူ ဟဲထီၣ်အသီတဂၤ မ့ၢ် ဘၣ်မနုၤလဲၣ် မ့ၢ်ကွၢ်က့ၤခရံာ်ဖိ တလိၣ်လၢနဒိးစဲးအါဘၣ်န့ၣ်, နဒိးစဲးက့ၤ လံာ်သးတၢ်သးအံၤတၢ ပမ့ၢ်အီၤလီၤ ယသးကစံလိာ်လၢဘၣ်, တလိၣ်ကွၢ်ဘၣ်, ခံဘီတဘိအိၣ်ဘၣ်က့ၤကစၢ်ဘၣ်, သၢဘီတဘိမနုၤမးသးအံၤတဘၣ်, လံာ်စီဆှံဝံဒၢကိးနၣ်ရံၣ်တၢ်လၢတမ့ၢ်ကဘၣ်, လံာ်ယတဘၣ် ဟဲက့ၤဘၣ်လၢတၢ် 16 ယမ့ၢ်မၤစၢၤ ဟဲက့ၤလၢ 16 တၢ်ထံကဘၣ် 20 ဒီးခရံာ်တၢ်ထံ အဃိသတးန့ၣ်တနံၤအံၤ ပဘၣ်မ့ၢ်ပှၤသ့ၣ်တဖၣ်လၢတၢ်မနုၤ သ့ၣ်နီၣ်ထီၣ်က့ၤ တနံၤအံၤ ပမိၢ်ပပၢ်သ့ၣ်တဖၣ်အယွၤ လၢပဝဲသ့ၣ်တဖၣ်ပာ်တ့ၢ်နံၤဝဲဒၣ်အံၤန့ၣ် ပမိၢ်ပပၢ်သ့ၣ်တဖၣ်လဲၤပူၤကွံာ်သ့, ဘၣ်ဆၣ်တနံၤအံၤတၢ်လၢအတလဲၤပူၤကွံာ်ဒ်မ့ၢ်ဒၣ် ယွၤ လၢမုၢ်ဂၢၢ်ပသး ယသးယဲသ့ၣ်နီၣ် တၢ်ဂၤနသးပ့ၤနီၣ်မ့ၢ်လၢာ် သ့ၣ်နီၣ်ယ့ၣ်ၡူး ယသးယဲဧၢ. အဃိန့ၣ် ဒ်ပကထံၣ်ဘၣ်ဒၣ် တၢ်စံးထီၣ်ပတြၢၤ 116 အဆၢဖိ 15 န့ၣ်ဒၣ် ပှၤစီဆှံသ့ၣ်တဖၣ် သံဝဲဒၣ် လၢကစၢ်ယွၤအမဲာ်ညါန့ၣ်မ့ၢ်ဒၣ်တၢ်ဆိၣ်ဂ့ၤ. အဃိပဝဲသ့ၣ်တဖၣ်အံၤန့ၣ် ပမိၢ်ပပၢ်ဒ်ပပၢ်သ့ၣ်သ့ၣ် တမ့ၢ်ကအိၣ်ဒီးပှၤလီၤစိၤဘၣ်န့ၣ် ပခိၣ်ပနၢ်တမ့ၢ်ကအိၣ်ဒီးပှၤလီၤစိၤ ဘၣ်ဆၣ်ပှၤလၢကအိၣ်ဒီးပှၤလီၤစိၤ လၢတဆီတလဲ ပမ့ၢ်ကွၢ်တၢ်ဖဲဧ့ၤဘြံၤအဆၢဒိၣ် 6 အဆၢဖိ 18 တဲ ကစၢ်ယွၤတလီအီၣ်နီတဘျီ ဒီးအဝဲဒၣ်တလဲၤသဒၣ်အဖိလၢအလဲၤတၢ်ဒီးသ့ၣ်တဖၣ် အက့ၢ်ပအိၣ်လၢကစၢ်ယွၤအမဲာ်ညါ ကစၢ်ယွၤထံၣ် လံာ်မၤသကံအဆၢဒိၣ် 6 3 အဆၢဖိ 16 န့ၣ်တဲလဲၣ် ပပာ်ဖှိၣ်ပသးလၢကစၢ်ယွၤအမဲာ်ညါန့ၣ် ကစၢ်ယွၤဘၣ်နီၢ်ဃာ် ဒီးကစၢ်ယွၤဒိကနၣ်ဝဲဒၣ် ပတၢ်ကတိၤတၢ်ဒီးန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ဟီၣ်ခိၣ်တသးလီနုာ်မူထီထီဘၣ်. ဟီၣ်ခိၣ်သးလီဒၣ်နုာ်မူကဲဘျုးထဲလဲၣ်လီၤ. ပမ့ၢ်ကွၢ်ဖဲလံာ်မၤတၢ်အဆၢဖးဒိၣ် 16 နီၢ်တဘံၣ်သၣ် အမံၤဃီတခါလၢမ့ၢ်ဒၣ်ဒီးကါ အဝဲဒၣ်တမ့ၢ်အီပှၤဒိၣ်ပှၤမုၢ်တဂၤလၢအအိၣ်ဒီးတၢ်သ့တၢ်လၢ်ဖးဒိၣ် အိၣ်ဒၣ်ထးဖိတဘိ ဘၣ်ဆၣ်ပှၤတဂၤအံၤန့ၣ် မူဝဲဒၣ်လၢတၢ်ကဲဘျုးလီၤ. မူဝဲဒၣ်လၢတၢ်ကဲဘျုးအဃိန့ၣ် ပထံၣ်ဘၣ်ဝဲဒၣ်တၢ်မနုၤ တုၤအဝဲဒၣ်သံလီၤန့ၣ် အဝဲဒၣ်ကတိၤတၢ်, ကတိၤတၢ်တၢ်မနုၤလဲၣ်, ပှၤဟဲစိာ်ပှၤအယၣ်, ပှၤဟဲစိာ်ဝဲဒၣ်ပှၤခိၣ်ဖၢၣ်ဖိ, ပှၤဟဲစိာ်ဝဲဒၣ်ပှၤဟီၣ်ခံဖိ, အအံၤမ့ၢ်အအံၤနီၢ်တဘံၣ်သၣ်လဲၣ်ယၤ သံဘၣ်ဆၣ်ကတိၤတၢ်, အနီၢ်အကစၢ်သံ, ဖဲန့ၣ်စီၤပ့းတရူးထံၣ်တၢ်မနုၤလဲၣ်, အံၤတၢ်တဂၤဒ်ကဲဘျုးနီၢ်ကီၢ်နၤ, အဃိဘၣ်မနုၤလဲၣ်, စီၤပ့းတရူးဘါထုကဖၣ် အဝဲဒၣ်က့ၤမၤန့ၢ်က့ၤတၢ်မူအသါန့ၣ် ယဲယဆိကမိၣ်ယက့ၤမၤလၢတၢ်အိၣ်ဖှိၣ်ပူၤခါ ယမၤပသ့ဒၣ် ယဆိကမိၣ်မး တမ့ၢ်ဝဲဒၣ်မၤဆိကမိၣ်, ယဆိကမိၣ်ယမၤပသ့ဒၣ် ယမ့ၢ်သံဝဲပသးအုးကသံ, ဘၣ်ဆၣ်ယဲကစၢ်ယွၤသိၣ်လိအဃိ ယဲယသံပူၤလံအဃိန့ၣ် မ့ၢ်တၢ်တခါလၢယလဲၤခီဖျိဘၣ်, ဖဲ 2013 လါစဲးပထ့ဘၢၣ် 16 သီ, ယဲယထံၣ်ဒီးတၢ်သံကကနးနး, မ့တမ့ၢ်လၢကစၢ်ယွၤပာ်မူက့ၤယၤန့ၣ် ယသံယံၤ, အဃိကစၢ်ယွၤလၢအပာ်မူယၤန့ၣ် ဖဲယဟဲက့ၤဖျိးထီၣ်လၢထံခၢၣ်သးန့ၣ်တဲဒၣ်, ယဟ့ၣ်က့ၤနၤတၢ်သါနီၢ်သါလၢယဂီၢ်, မင်းကို ငါအသက်ပြန်ပေးတယ်နော်၊ ငါ့အတွက် အသက်ရှင်တယ်။ အဃိတနံၤအံၤပဝဲသ့ၣ်တဖၣ်ပသးလီၤ, ပသးလၢကစၢ်ယွၤတၢ်သးဘၣ်ဆၣ် ပသးသးလီပကွၢ်ညီတလိၤ, ပသးသးလီပသးဒိၣ်ဖးဖးလီၤ. အဃိတနံၤအံၤကစၢ်ယွၤလၢအံၤပှၤတၢ်သးအံၤန့ၣ် ပဝဲအဝဲပာ်ပာ်မူပှၤဒီးဆိၣ်ဂ့ၤပှၤတဘၢဘၢန့ၣ် အဝဲဒၣ်သးလီဝဲဒၣ်လၢ ပကသးလၢအဂီၢ်န့ၣ်လီၤ. အဃိယတဲ ဖဲယဟဲက့ၤတုၤလၢတၢ်ဘၣ်လဲၤလၢယဲစခါ တၢ်ပကဲလူၤသ့ၣ်မူ ဘၣ်လဲၤလၢ mortuary ယ့ၢ်ပှၤယဘျီ ယဟဲက့ၤတုၤလၢဆီထံၣ်သီတကးမဲာ်ညါ 11 နၣ်ရံၣ် ယဘၣ်စီၣ်နီၢ်မး ပသးလဲၤဘါယွၤတမ့ၢ်ပသးလဲၤသံ, ပဟဲက့ၤတုၤဖဲမးန့ၣ် ယထံၣ်အဆိကတၢၢ်န့ၣ် က့ၤတၢ်ဝၤကမီၤပၢ် တညါဝဲတချုးနၤကလဲၤဆှၢပှၤစၢ် ပပုၢ်ဆှၢပှၤသီတဂၤ အဝဲထံၣ်အီၤ သရၣ်နသံ ယဆိကမိၣ်တသံဘၣ်ကသးခု, အဝဲန့ၣ်နသံ, ခီဆိကမိၣ်လၢနသံဃီ ပှၤက့ၤသ့ဆိခွါခါကမျၢၢ် ပှၤက့ၤဆိးသီတၢ်, ပှၤအဲၣ်ဒိးဆိးသီယၤအိၣ်ဖှီၣ်, တၢ်ခါဒုးဂၤတညီ, အဘျီယအိၣ်လၢယဘူၣ်အမ့ၢ်ကလးတအိၣ်ဘၣ်, ယဘၣ်လဲၤလၢတၢ်ပိာ်သးပှၢ် ယလဲၤဘျီန့ၣ် ဟဲဖိဒိၣ်ခွါသရၣ် နတသံ, နၤန့ၣ်နမ့ၢ်သံလၢထံဘၣ်န့ၣ် နနီၢ်ထီထီနညၣ်ဝါဝါ နသံဝါဘျိလီၤ ကဂ့ၤမးဂ့ၤနီၤ, ပှၤအဲၣ်ဒိးဆိးသီယၤအိၣ်တကးဘၣ်ဟ့ၣ်, ဖဲန့ၣ်ယသဘောပေါက် အဲၣ်လီၤလၢအိၣ်မူဂ့ၤဂ့ၤ, မ့ၢ်နအိၣ်မူတဂ့ၤန့ၣ် နသံဝဲသးခုဝဲအဲၣ်ဒိးအီၣ်ပဲလီၤဝဲအဲၣ်ဒိးဆိးသီ ပျီဝဲသ့ဆိဃာ်ဝဲကါဒံး စးထီၣ်ဖဲန့ၣ်သ့ၣ်ညါ တၢ်လၢတၢ်အိၣ်မူန့ၣ် တနံၤညါအံၤမ့ၢ်ဒၣ်ကစၢ်ယွၤသုမူပှၤ လၢတနံၤညါအံၤ ပကမူလၢအဂီၢ်အဃိနီၢ်ဒီကါ အဝဲဒၣ်တၢ်မနုၤ ပထံၣ်ဘၣ်ဝဲဒၣ် အဝဲဒၣ်အိၣ်မူကဲဘျုးအဃိ ပှၤကိးဂၤဒဲးသးလီဝဲဒၣ်. ယဖးဘၣ်တၢ်အဒိတခါ သဝီတဖျၢၣ်န့ၣ် ပှၤကူၣ်ဘၣ်ကူၣ်သ့ဖိတဂၤလဲၤလၢ ကုသးဘၣ်ကူၣ်ဘၣ်ကူၣ်သ့တဂၤ နၢ်ဟူဝဲက့စံၣ်သီၣ်န့ၣ် အဝဲဒၣ်သဝီက့စံၣ်မ့ၢ်သီၣ်ပှၤသံ ပှၤသံလီၤန့ၣ် မ့ၢ်မတၤသံလဲၣ်နီၤ. ဖဲန့ၣ်အခါ ကုသးပှၢ်တဂၤန့ၣ် အဝဲဒၣ် တဲဒၣ်အလံၤပာ်လၢအလံၤခွါစံၣ်လီၤက့ လံၤခွါလံၤခွါ ပနၢ်ဟူက့စံၣ်သီၣ်မတၤသံလီၤ. အလံၤခွါန့ၣ်ပျံၤလီၤတၢ်လၢဃ့ လၢဃ့လီၤန့ၣ်ဟဲက့ၤ အဖုသံတဂၤ တၢ်ဖဲန့ၣ်တဲဒၣ်မတၤသံလဲၣ်တတဲ လဲၤသံကွၢ်မတၤသံလဲၣ် အဖုမတၤလဲၣ် ဝဲလဲၤဃ့ အဖုစီၤဝါ ကဲသုမ့ၢ်မ့ၢ်အိၣ်စီၤဝါသုကဖုဘၣ်သ့ အဖုစီၤဝါသံ ဒ်တၢ်ခါတစိၤဒံးဘၣ် အအိၣ်လၢပျဲၢ်တပၤ လဲၤဃ့ကဒီး အိၣ်လၢသဝီလၢ အန့ၣ်မုၢ်နုာ်တပၤ လံၤခွါအသးအိၣ်ဝဲန့ၣ် လဲၤဃ့အီၤ အသးအိၣ်ဝဲန့ၣ် အနံၣ် 70 ပှၤကူၣ်ဘၣ်ကူၣ်သ့ဒၣ် တၢ်အီၣ်ဘီလၢအံၤလဲၤတဘျီဝံၤတဘျီ တဝံၤလဲၤနီတဘျီ တထါယဘၣ်ဝံၤ ဖဲဘျီန့ၣ် ပှၤကူၣ်ဘၣ်ကူၣ်သ့တဲဒၣ်လဲၣ် အအံၤတဆိကမိၣ်လၢယလံၤခွါအီၣ်ဘီလံတမ့ၢ်ဧါ. ယသ့ၣ်ညါ နာ်က့လံၤခွါတအီၣ်ဘီနီတစဲးဘၣ် ပှၤသံတဂၤအံၤအီၣ်ဘီမနုၤ ပှၤသံအီၣ်ဘီသ့ ဆိန့ၣ်ပှၤသံတဂၤအိၣ်မူဒၣ်နံၣ် 70 အိၣ်ဒီးယလံၤခွါတသဝီဃီလီၤ. အလံၤအမံၤဒီးယလံၤခွါတသ့ၣ်ညါ, အသးအိၣ်ပှဲၤနံၤဒီးယလံၤခွါတသ့ၣ်ညါ, အိၣ်ဖဲလဲၣ်ဒီးယလံၤခွါ အအံၤတမ့ၢ်ယလံၤခွါညၣ် ပှၤသံတဂၤအံၤဖးညၣ်, အဃိတနံၤအံၤတဘၣ်သံညၣ်ညၣ်လံ. အအံၤမ့ၢ်တၢ်တခါလၢဘၣ်ဆိကမိၣ်က့ၤ, အဃိန့ၣ်တနံၤအံၤ တၢ်လၢပှၤအံၣ်စရ့လးဖိဘၣ်ဘၣ်မၤလိတၢ်လၢအအိၣ်တခါ, အဝဲသ့ၣ်တုၤအသးပှၢ်ထီၣ်လံ, မ့ၢ်တၢ်လၢအဝဲသ့ၣ်ပာ်တ့ၢ်န့ၢ်အဖိအလံၤအိၣ်တခါ, ပမ့ၢ်ကွၢ်ဖဲယိၤၡူ အဆၢဖးဒိၣ် 22, ပကထံၣ်ဘၣ်ဝဲဒၣ် စီၤမိၤၡ့ဆှၢဒၣ်ပှၤအံၣ်စရ့လးဖိသ့ၣ်တဖၣ်တုၤလၢထံဒိယၤဒ့ၣ်န့ၣ် ဖဲန့ၣ် ပှၤရူၤဘ့ၣ်ဖိ ပှၤကးဖိဒီးပှၤမနၤၡ့ဖိတဝာ်န့ၣ် အဝဲသ့ၣ်တအဲၣ်ဒိးလဲၤလၢၤဘၣ်လံ. ကီၢ်တၢ်စံးဘၣ်ဒ်တတုၤ တုၤလၢထံဒိယၤဒ့ၣ် ခံဒူၣ်တဝာ် အဝဲသ့ၣ်တဲဒၣ် ဘၣ်အံၤလဲၤ ဃ့န့ၢ်တၢ်န့ၢ်သါဒီးကစၢ်ယွၤဟ့ၣ်အီၤလီၤ. ဘၣ်ဆၣ်ပှၤခွံဒူၣ်တဝာ်အိၣ်ဒံးလၢကီၢ်ဒီးစီၤယိၤၡူ အဝဲသ့ၣ်လဲၤသကိးတၢ် ဖဲတၢ်ဒုးဝံၤလီၤအဝဲသ့ၣ်ဟဲက့ၤ, စီၤယိၤၡူပာ်လီၤအတၢ်တၢ်, သုမ့ၢ်က့ၤန့ၣ်ပာ်ဒိၣ်ယွၤနီၤ, သုမ့ၢ်က့ၤန့ၣ်ပာ်ဒိၣ်ယွၤ, ယွၤဒ်သးပ့ၤနီၣ်တဂ့ၤနီၤ, ဒီးအဝဲသ့ၣ်ဟဲက့ၤလီၤ. ပထံၣ်ဘၣ်ဖဲယိၤၡူ 22 အဆၢဖိ 34, ပထံၣ်ဘၣ်ဒၣ်ပှၤလၢဟဲက့ၤခံဒူၣ်တဝာ်န့ၣ် အဝဲသ့ၣ်အသးပှၢ်, ဟ့ၣ်လီၤပသးပှၢ်ပသံလီၤ. အဝဲသ့ၣ်တဖၣ်ပဒီပုၢ်ဝဲၢ်လၢအိၣ်လၢထံဒိယၤဒ့ၣ်ခွံဒူၣ်တဝာ်, ခံဒူၣ်တဝာ်အံၤန့ၣ် ပပၢၢ်ဆၢထံဒိယၤဒ့ၣ်တဘိ အဃိန့ၣ် ပမ့ၢ်ဒီပုၢ်ဝဲၢ်ကန့ၣ် ပဘၣ်မၤတ့ၢ်တၢ်တခါခါ, ပဖိပလံၤသ့ၣ်တဖၣ် မ့ၢ်ပာ်သူၣ်န့ၢ်အီၤလၢၢ်ထူၣ်ဧါ, လၢၢ်ထူၣ်ထံမံဒိၣ်ပသးပှၢ်ဒ်လဲၣ်, ပဘၣ်ကွဲးန့ၢ်အီၤလံာ်ဧါ, လံာ်ပူၤဝံၤအီၣ်ပသးပှၢ်ဒ်လဲၣ်, စံးစါတၢ်မျိုးမျိုး ဘၣ်မၤန့ၢ်တၢ်မနုၤလဲၣ်, ဖဲန့ၣ်အဝဲသ့ၣ်ဘှီဒီးတၢ်လုၢ်လီၢ်ဖးဒိၣ်တခါ ဘှီန့ၢ်တၢ်လုၢ်လီၢ်ဖးဒိၣ်တခါ ယကမၤဒ်ယိၤၡူ 22 ဆၢဖိ 38, ဒီးပှၤရူၤဘ့ၣ်ဖိပှၤကးဖိ ယူၤတၢ်လီၢ်အမံၤလၢ ဟ့ဒၣ်, အဂ့ၢ်ဒ်အံၤ, မ့ၢ်တၢ်အုၣ်အသးလၢပပၢၢ်ဆၢလၢယွၤမ့ၢ်ပကစၢ်, အဝဲသ့ၣ်ဘှီဒီးတၢ်လုၢ်လီၢ်ဖးဒိၣ်တခါ ယွၤမံၤလၢ ဟ့ဒၣ်, ဟ့ဒၣ်အခီပညီန့ၣ်တၢ်မ့ၢ် လၢသု, ဒီးလၢပ ပှဲၤပၢၢ်ဆၢန့ၣ် ယွၤမ့ၢ်ပှၤအုၣ်အသးအဂ့ၤကတၢၢ် လၢကဆှၢသုဆူညါ. သင်နှင့်ကျွန်ုပ်ကြားမှာ ဘုရားသခင်သည် အကောင်းဆုံးသောသက်သေဖြစ်၏. အဝဲန့ၣ်ယွၤတၢ်လီၤ. ဖဲန့ၣ်န့ၣ် ပှၤခွံကလုာ်ပှၤနာ်ဝဲလၢပှၤသ့ၣ်တဖၣ်ဒီး သူၣ်ထီၣ်တၢ်သးသူၣ်ထီၣ်အသီလံ. အဃိန့ၣ် အဝဲသ့ၣ်သးကဟဲဒုးလီၤ. ဘၣ်ဆၣ်ဖဲနာ်ဝဲဒၣ်ပှၤရှဲပၠးအီၤ ဘၣ်အဝဲသ့ၣ်ဘၣ်သးမ့ၢ်စဲဃဲ, ပဝဲသ့ၣ်ဘၣ်ပသးကပှၢ် ပကသံလီၤ. ပဖိပလံၤလၢ generation သ့ၣ်တဖၣ်အံၤ ဒ်သိးကမ့ၢ်ပှၤသ့ၣ်တဖၣ်လၢ အအိၣ်ဝဲဆိးကျၢဒီး မ့ၢ်ပှၤသ့ၣ်တဖၣ်လၢ တၢ်ဂၤဂၢၢ်ကွၢ်တကျၢၤနီတခါန့ၣ်, တၢ်ဂၢၢ်ကျၢၤလၢကစၢ်ယွၤကမ့ၢ်ပှၤအုၣ်သးအဂ့ၤကတၢၢ်လၢအဂီၢ်န့ၣ် ပကပာ်တ့ၢ်န့ၢ်အီၤ ဒံးတၢ် လၢအမ့ၢ်ဒၣ် ကစၢ်ယွၤမ့ၢ်ပှၤအုၣ်သးအဂ့ၤကတၢၢ်လီၤ. အဃိယနာ် အဖုဝဲဒၣ်က့ၤ ဘၣ်ဆၣ်အသးကခုဒိၣ်မးလၢအဝဲပာ်တ့ၢ်န့ၢ်ဘၣ်အဖိလၢကစၢ်ယွၤန့ၣ်, အဃိပထံၣ်ဘၣ်လၢတၢ်ဖဲ က့ၤထံၣ် အဝဲအဂ့ၢ်သ့ၣ်တဖၣ်ဘၣ်တၢ်စိာ်ဖီထီၣ်က့ၤအီၤ, အဃိပှၤအတီအလိၤအဘံၤတအုၣ်သုကျးသံဘၣ်. အဂ့ၢ်ဒ်လဲၣ် အဝဲသ့ၣ်လဲၤတၢ်ဒီးယွၤတဂၤအံၤ မ့ၢ်တအုၣ်သုကျးသံနီတဘျီအဃိန့ၣ်, တၢ်ဂ့ၢ်လၢခံကတၢၢ်မူဒီးပတဲန့ၣ်, တနံၤအံၤဖဲပမၤတၢ်သ့ၣ်နီၣ်တဘျီဂ့ၤတဘျီဂ့ၤန့ၣ်, မ့ၢ်တၢ်တခါလၢပဝဲသ့ၣ်တဖၣ် ပကသ့ၣ်နီၣ်ထီၣ်က့ၤ ပပှၤတီပှၤလိၤ ပမိၢ်ပပၢ်လၢအလဲၤတ့ၢ်တၢ်ဒီးကစၢ်ယွၤတဂၤအံၤန့ၣ် အဝဲဒၣ်အိၣ်ဒီးပှၤထီဘိ, ဒီးတနံၤအံၤခီဖျိလၢပမၤန့ၢ်အီၤအဃိန့ၣ်, တနံၤအံၤတၢ်လၢ generation လၢအမၤန့ၢ်ကစၢ်ယွၤန့ၣ် တဟါမၢ်နီတဘျီ, မ့ၢ်တၢ်လၢထီဘိမူဝဲဒၣ် လၢကစၢ်ယွၤမူဝဲဒၣ်န့ၣ်လီၤ. န့ၣ်တနံၤအံၤမ့ၢ်ဒၣ် ကစၢ်အကလုၢ်ကထါ လၢပဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. ကစၢ်အကလုၢ်ကထါဒုးကတၢၢ် ဘၣ်ဆၣ်တနံၤအံၤဝဲဒုးတကတၢၢ်ဒံးဘၣ်, ပဘၣ်စးထီၣ်မူထွဲအီၤ လၢပတၢ်အိၣ်မူပူၤခဲအံၤန့ၣ်လီၤ. ပယွၤဆိၣ်ဂ့ၤဒံဖိထၢဖိ ဒီးဖုဖံဒံဖိထၢဖိသ့ၣ်တဖၣ်, ဒီးပှၤလၢနာ်ကစၢ်လၢတၢ်ဖီဃးဒီး မ်သုတမၤကတၢၢ်လၢတၢ်ဒိကနၣ်တဂ့ၤ, မ်ပကစးထီၣ်လၢတၢ်မူထွဲ ဒီးကဲထီၣ်ပှၤအုၣ်သးလၢယွၤအလၤကပီၤဖျါထီၣ်ကိးဂၤဒဲးစ့ၢ်ကီး.